တၢ်မူဘိကတဲာ်ကတီၤသးဒီးလံနီၤ သံကွၢ်ဝဲ မ့ၢ်ယတခွဲး, ယတခွဲး, လဲၤဘၣ်ကတၢၢ်ခီလံဒီး တတခွဲးဒီးကတၢၢ်လံဒီး မၤဘၣ်ဝဲလဲၣ်, ဘၣ်ကတၢၢ်လၢကကၠိဝဲ, သုကမၤန့ၢ်ဝဲဟီဒ်န့ၣ်, မၤယလီၤတၢ်ဘျီန့ၣ်, တတခွဲးဒီးကတၢၢ်လံဘျီ, သံသံ, ဖးန့ၣ်ဒီး, လၢကဆူးဝဲသၢ ဖးန့ၣ်နၤဝဲ ဖးန့ၣ် ဖးန့ၣ် ဖးန့ၣ်, အိၣ်ဒံးဖျၢၣ်ဒံး ဘၣ်ကၢဒံးဖျၢၣ်ဒံး, ပသ့ၣ်ညါတခွဲးတခွဲး တမၤနီတမံၤဒီးလီၤခီလံဒီး, ပျၢ်ခွဲးဆၣ်လံ, န့ၣ် မုၢ်အမဲရကၤဖးကွံာ်လီၤလံ ပျီ, ကွံာ်လီၤဝဲလံ ကွံာ်လီၤဝဲလံ ဝဲကံ, မၤတဘၣ်နီတကၠိၢ်ဝဲ မၤဖဲညိလီၤထံကျါန့ၣ်ဘၣ်လဲၣ်, တၢ်မ့ၢ်သီလီၤတံတူၢ်ဘျီထံကျါဒီး, ညါ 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 ဖးဒိၣ် ညါ ဖးဒိၣ်, ညါ, ဖးဒိၣ်လီၤ, ညါတဘ့ၣ်ဖးဒိၣ်လီၤ, ညါဟဲဝံၣ်မး ညါဟဲလီၤဒီးလီၤ, ဖးဒိၣ်ညါဒီး, မိၢ်ပှၤခိၣ်န့ၣ်ညါတဘိလံ ဖးဒိၣ်တဘိ, ဝဲန့ၣ်မး, ဘၣ်ဆီဖဲလီၤ, ထူၣ်ဖျဲးလံဧါ, ကဲထီၣ်လံဧါ, ယကွၢ်ထီၣ်ဃၢဒံးဒီး, နခွဲးလိာ်သးဃၢညါဒီးကံလိမး, အဆၣ်လၢာ်လံအနၢ်န့ၣ်, ဖးန့ၢ်မးနီၤ, နတၢ်တခါလဲၣ်, ဒီး အါထံၣ်ဘၣ်လဲၣ်နီၤ, မၤပိာ်ယၤဒီး, ကရၣ်, တံပျိၤဒံးလီၤ. ညါ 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 ဖးဒိၣ် ညါ ဖးဒိၣ်, ညါ, ဖးဒိၣ်လီၤ, ညါတဘ့ၣ်ဖးဒိၣ်လီၤ, ညါဟဲဝံၣ်မး ညါဟဲလီၤဒီးလီၤ, ဖးဒိၣ်ညါဒီး, မိၢ်ပှၤခိၣ်န့ၣ်ညါတဘိလံ ဖးဒိၣ်တဘိ, ဝဲန့ၣ်မး, ဘၣ်ဆီဖဲလီၤ, နီၢ်ဝဲဒၣ် ဟဲလီၤလံ ဟဲလီၤလံ, ပယီၤကဘီယူၤဟဲလံ ပယီၤကဘီယူၤ, ခးဒၣ်လီၤန့ၣ်, ဖးန့ၢ်ဒီးတၢ်ဘ့ၣ်ဒံး, ဟဲဆှၢတၢ်အီၣ်, ကဘီယူၤဆှၢတၢ်အီၣ်, ဝီၤတရံးဝဲဝဲလဲၣ် ယကွံာ်လီၤဒီးခိၣ်သၣ်ဃံယၤ, ကွံာ်လီၤဒီးခိၣ်သၣ်ဃံ ထွံၣ်သံယၤဒၣ်ဝဲ ဝဲဝဲဖးန့ၢ်ဒီးဝဲ, ဝဲဝဲဖးန့ၢ်လၢဝဲ, လၢဘၣ်ခူသူၣ်လၢတိၤဖီလာ်အံၤ, တညီဘၣ်, လၢတိၤဖီလာ်ဝဲကဲထီၣ်ဝဲ မ့ၢ်က့ၤဖျိလၢတိၤဝါဝဲဒီး ခီခီဒံး, ဖျိလၢဝဲန့ၣ်, လၢဝဲ လၢဝဲန့ၣ် လၢဝဲန့ၣ် ဝဲဖးန့ၢ်ဒီးဝဲ, ကဘီယူၤ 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 ကဘီယူၤ, ကဘီယူၤ, ဝဲလၢကဘၣ်အိၣ်ခူသူၣ်လၢတိၤဖီလာ်ဒီပုၢ်ဝဲၢ်သ့ၣ်ဝဲလံ, ဝဲဘၣ်အိၣ်ခူသူၣ်လၢတိၤဖီလာ်လၢကဘီယူၤဟဲလံ, ကဘီယူၤဟဲ ကဘီယူၤဟဲ ဘၣ်အိၣ်ခူသူၣ်လၢတိၤဖီလာ်အံၤ ခးလီၤလီၤ ကကွံာ်လီၤဒီးဝဲလၢဘိဒုးထံၣ်ဘၣ်ဘၣ်, ဝဲဒၣ်ဘၣ်အိၣ်ခူသူၣ်လၢတိၤဖီလာ်လီၤအံၤ, လၢတိၤဖီလာ် လၢတိၤဖီလာ်အံၤ, ဝဲန့ၣ်ဖျီန့ၣ် ဝဲန့ၣ်ဖျီလံ, တလၢလံအသ့ၣ်ဝဲန့ၣ်, က့ၤဖျါကဒါလံနီၢ်ဝဲသ့ၣ်, လၢဝဲန့ၣ် ဟဲက့ၤကဒါလၢပှၤ ဟဲက့ၤကဒါလၢပှၤလံ, ကဒါလၢပှၤလံ ပှၤဒီး တရံးယၤဃဲၤဃဲၤလၢပှၤ ကယါယၤပှၤ, ကွၢ်ဃဲၤဃဲၤလီၤ မိၣ်သးယါယၤလဲၤကူၣ်ဒီးပှၤ, အိၣ်လၢတိၤဖးလၢ်လၢ မၤကဲလဲၣ်ပှၤ, တိၤဖးဒိၣ်ဝဲဒီး တိၤဖးဒိၣ်မ့ၢ်လီၤဖီၣ်ဒီးထံၣ်သံလၢပှၤ ယဖျါဒံးဧါ, ဖျါတၢ်လံနၤဝဲန့ၣ်, အိၣ်ဖးန့ၣ်ဒီး ဖးန့ၣ်ဒီး အိၣ်မၤချ့ထီၣ် မၤချ့ထီၣ် မၤချ့ထီၣ် နဖံ, မၤချ့ထီၣ်လဲၣ်, ဘၣ်ယိၣ်ဝဲလၢပှၤကယါဝဲသ့ၣ်, မၤချ့ထီၣ်ရၣ်ဒီးဝဲန့ၣ် ဟဲဆှၢတၢ်အီၣ် ဟဲဆှၢတၢ်အီၣ်ဝဲရ့, ဟဲဆှၢကျိချံကျိသၣ်သ့ၣ်. လီၤမၢ်လံ. ဟဲလံ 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 ညၣ်က့ ညၣ်က့ ဝ့ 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 ညၣ်ကဆ့ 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 မ့ၢ်ကဆ့ဖိဒံး က့ဖးဒိၣ်ဒီး ဖးဒိၣ်မး မၤ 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 နဘိလဲၣ် ညၣ်ကဆှ့ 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 ဒီးလၢပသုးဘိသၣ် ယကထူၣ်ဖျဲးနၤဒီး ညၣ်ကဆှ့ ညၣ်ကဆှ့လီၤ ညၣ်ကဆှ့လီၤ ညၣ်ကဆှ့ လဲၤထုးလၢကျါဒီးဝဲ အီၣ်လၢအီၣ် တဘၣ်ကိးယၤ ဘၣ်လၢ ဘၣ်ဝဲဝဲတခွဲသ့နၤ တမၤလၢညၣ်ကိးဝဲန့ၣ် မၤလၢကနံၤဟီနၤ ဘၣ်လၢကနံၤဟီ ဖးန့ၣ်ဒီး မူဝဲယံၤမၤလၢကနံၤဟီနၤ ဘၣ်လၢကိးဝဲ ဒီးနၤနဖးကျိးညါ နၤနကျိးတံၢ်ဒီးနခွဲညၣ်လၢတဘၣ်လၢကိးဝဲယဲ သၢဘ့ၣ်လံ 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 သုံးဘ့ၣ်ရောက် သုံးဘ့ၣ်ရောက် တကွံာ်လီၤကဒါ တကွံာ်လီၤ ကွံာ်လီၤကဒါ ကွံာ်လီၤ ဟါ နထံၣ်ဘၣ် ညၣ်ကဆ့ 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 ဘ့ၣ်ဒီးလံ ညၣ်ကဆ့ဘ့ၣ်ဒီးလံ ညၣ်ကဆ့ဘ့ၣ်ဒီးလံ တ့ၢ်လၢပူၤ တ့ၢ်လၢပူၤ န့ၣ်ယဲၢ်ဘ့ၣ်လံ ယဲၢ်ဘ့ၣ်လံ ယဲၢ်ဘ့ၣ်လံ န့ၣ်ဝဲ ယဲၢ်ဘ့ၣ်လံ.